န့ၣ်လၢဂ့ၤ န့ၣ်လၢဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနံၤညါန့ၣ်ဒီး ယကဟံးန့ၢ်ကဒီးဝဲဒၣ် တၢ်ကစီၣ်ဖဲမဟါယတဲပၠးဂုာ်တံၤသကိးတဘျီလံ, ဘၣ်ဃးဒီး BGF အဝဲထုးထီၣ်ဝဲဒၣ် အလံာ်တၢ်ဟ့ၣ်ပလီၢ် အလံာ်တၢ်နဲၣ်လီၤသ့ၣ်တဖၣ်တခါ လၢအကျိာ်သၢခါ ပယီၤကျိာ် ကီၤလၤဝါကျိာ်ဒီးတရူးကျိာ်, အဃိသတးဒီးန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ယတဲပၠးဂုာ်သုလံ, ဒ်သိးဒီးယိၤအတၢ်ကစီၣ်ကွဲးဝဲဒၣ်အသိးန့ၣ်, ယိၤအတၢ်ကစီၣ်န့ၣ်ဒီး အဝဲကွဲးဝဲဒၣ် တမျိုးတစဲး, အဃိသတးဒီးန့ၣ်ဒီး တနံၤညါယကဟံးန့ၢ်ဝဲဒၣ်လၢကညီအတၢ်ကစီၣ်လၢ KIC, အဝဲအံၤန့ၣ် ကွဲးဝဲဒၣ်ယဖးကွၢ်လံ မၤသးအလီၤဆီဒ်သိးဒီးယပာ်ဖျါဖးဒိၣ်ညါ, ဘၣ်မနုၤအဃိသတးလဲၣ် အဝဲလဲၤသံကွၢ်ဝဲဒၣ်လိၤလိၤလၢ BGF အသုးခိၣ်သုးခိၣ်တ့ၢ်ဝ့, အဃိသတးဒီးန့ၣ် ဒ်သိးဒီး လံာ်တၢ်နဲၣ်လီၤတခါအံၤ တၢ်ဂ့ၢ်တၢ်ကျိၤန့ၣ်ဒီး မၤသးဒ်လဲၣ်, ပကဘၣ်လဲၤကနၣ်ပၠးကွၢ်လၢသုးခိၣ်တ့ၢ်ဝ့ အဝဲမ့ၢ်ဝဲဒၣ် BGF အခိၣ်အကျါတဂၤ အတၢ်ပာ်ဖျါ, အဝဲန့ၣ်ဒီးပကတဲတ့ၢ်မးလၢတၢ်လီၤတံၢ်လီၤဆဲး လၢ BGF တကပၤန့ၣ်လီၤ. မ့မ့ၢ်လၢယိၤဒုးကွဲးဝဲဒၣ်ဒ်သိးဒီးယတဲပၠးဂုာ်သုန့ၣ်လီၤ. အဃိသတးဒီးန့ၣ် လၢယိၤန့ၣ် သုကနၣ်ဘၣ်လံ, တနံၤညါအံၤ ပကလဲၤကွၢ်ကွၢ်လၢ BGF တကပၤစံးဝဲဒၣ်ဒ်လဲၣ်န့ၣ်လီၤ. တၢ်ကွဲးတခါအံၤန့ၣ် KIC ကွဲးလီၤဝဲဒၣ်လၢမဟါတနံၤလံစ့ၢ်ကီးနီၤ, ကွဲးဝဲဒၣ်ခိၣ်တီ တဲဝဲဒၣ်ရၤမတံဟီၣ်ကဝီၤအပူၤ ပှၤတခီထံတခီကီၢ် လၢအမၤ online တၢ်ဖံးတၢ်မၤတဖၣ် ကဟးထီၣ်ကွံာ်လၢ 5 လါအတီၢ်ပူၤအဂ့ၢ် BGF ထုးထီၣ်လံာ်ဟ့ၣ်ပလီၢ်. အဝဲန့ၣ်မ့ၢ်ဝဲဒၣ်အတၢ်ကွဲးခိၣ်တီ 5 လါအတီၢ်ပူၤဒ်သိးဒီးယတဲဂုာ်သုသ့ၣ်တဖၣ်န့ၣ် တဲဝဲဒၣ် ပှၤတခီထံတခီကီၢ် ပှၤလၢအတမ့ၢ် အဝဲဒၣ်ပှၤထံလီၢ်ကီၢ်ပူၤဖဲန့ၣ်ဘၣ်န့ၣ် လၢအမၤတၢ်လၢ online သ့ၣ်တဖၣ်န့ၣ် တဲဝဲဒၣ်ကဘၣ်ဟးထီၣ်ကွံာ်ဝဲဒၣ် အဝဲန့ၣ် BGF ထုးထီၣ်ဝဲဒၣ်လံာ်ဟ့ၣ်ပလီၢ်ပှၤသ့ၣ်တဖၣ်န့ၣ်လီၤ. မုၢ်နံၤမုၢ်သီလၢကွဲးလီၤဝဲဒၣ်န့ၣ်ဒီး လါမ့ၤ 4 သီ 2024 နံၣ် ဖဲမဟါတနံၤန့ၣ်လီၤ. ကဲ, ပကလဲၤကကွၢ်ကွၢ်တၢ်ကစီၣ်ခိၣ်တီဖးလၢ်တဲဝဲ ကညီကီၢ်စဲၣ် ရၤမတံကီၢ်ဆၣ်အပူၤ ဟီၣ်ကဝီၤအပူၤ ဃုာ်ဒီးစွ့ၤကိၢ်ကိၢ်တၢ်လီၢ်သ့ၣ်တဖၣ်အပူၤ ပှၤတခီထံတခီကီၢ်ဖိ လၢအမၤ online တၢ်ဖံးတၢ်မၤတဖၣ် လါအီးကထိဘၢၣ် လီၢ်ခံကတၢၢ်အပူၤ ကဘၣ်ဟးထီၣ်ကွံာ်ဝဲ ဒီးကဘၣ်က့ၤဆူအနီၢ်ကစၢ်အိၣ်ဆိး တၢ်လီၢ်တၢ်ကျဲအဂ့ၢ် ကညီကီၢ်စဲၣ် သုးခိးကီၢ်ဆၢ BGF ထုးထီၣ်ပာ်ဖျါဝဲလံာ်ဟ့ၣ်ပလီၢ်တဘ့ၣ် ဖဲမဟါလါမ့ၤ 3 သီအနံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီအဖးလၢ် ဒ်သိးဒီးယတဲပၠးဂုာ်သုန့ၣ်လီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်ဒီး အဝဲထုးထီၣ်ဝဲဒၣ်လံာ် ဘၣ်ထွဲဘၣ်ဃးလိာ်သးဒီးပှၤလၢ အလဲၤမၤအီၣ်ဝဲဒၣ် online လၢ စွ့ၤကိၢ်ကိၢ်သ့ၣ်တဖၣ်လၢရၤမတံသ့ၣ်တဖၣ် ဖဲန့ၣ်န့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ်ဒီး ကဘၣ်ဟးထီၣ်ကွံာ်ဝဲဒၣ် အဝဲန့ၣ်လံာ်ဟ့ၣ်ပလီၢ်န့ၣ်ဒီး ဘၣ်တၢ်ထုးထီၣ်ဝဲဒၣ် ဒ်သိးဒီးပသ့ၣ်ညါအသိးန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢရၤမတံဝ့ၢ် ဒီးစွ့ၤကိၢ်ကိၢ်ဟီၣ်ကဝီၤအပူၤ ပှၤတခီထံတခီကီၢ် တရူး ထံဖိကီၢ်ဖိ လၢအမၤဝဲ online တၢ်လံၣ်အီၣ်လီအီၣ်စ့ အတၢ်ဖံးတၢ်မၤတဖၣ်အံၤ တၢ်ထုးထီၣ်လံာ်ဟ့ၣ်ပလီၢ်ဝဲအဝဲသ့ၣ်တဖၣ် လၢလါမ့ၤ 1 သီ တုၤလၢလါအီးကထိဘၢၣ် 31 သီအနံၤ အကတၢၢ် ကဘၣ်က့ၤက့ၤဝဲဆူ အဟဲတၢ်အလီၢ် တၢ်လီၢ်တၢ်ကျဲအဂ့ၢ် BGF ဟီၣ်ကဝီၤ နီၣ်ဂံၢ် 2 ဒုးယၤခိၣ်သုးခိၣ်ဒိၣ်စိ စီၤတ့ၤဝ့ စံးဘၣ် KIC ဒ်အံၤန့ၣ်လီၤ. အဝဲအံၤန့ၣ်ဒီး လၢသုးခိၣ်တ့ၤဝ့ လၢအဝဲဒၣ်သုးဟီၣ်ကဝီၤနီၣ်ဂံၢ် 2 ဒုးယၤခိၣ် သုးခိၣ်ဒိၣ်စိ စီၤတ့ၤဝ့ အဝဲန့ၣ် တၢ်ပာ်ဖျါ အဝဲဒၣ်ကဒုးသ့ၣ်ညါ ပဝဲဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. အဃိသတးဒီးန့ၣ်ဒီး ဒ်သိးဒီးယတဲန့ၣ်လီၤ. ပကနၣ်ဘၣ်လံလၢယိၤတဲဝဲဒၣ် တဲဝဲဒၣ်ကန့ၣ်ကန့ၣ်ကန့ၣ် အဃိသတးဒီးန့ၣ် ပဘၣ်ကနၣ်စ့ၢ်ကီးလၢ BGF တကပၤ အဝဲဒၣ်အတၢ်ပာ်ဖျါန့ၣ်လီၤ. ဒီးပထံၣ်ဘၣ်လၢသုးခိၣ်တ့ၤဝ့န့ၣ်ဒီး တခီညါအံၤ အဝဲ KIC လဲၤသံကွၢ်အီၤဘၣ်ဃးဒီးတၢ်လၢ တၢ်ကစီၣ်သ့ၣ်တဖၣ်ဒီး အဝဲမ့ၢ်ပှၤလၢဟ့ၣ်တၢ်ကစီၣ်ထီဘိစ့ၢ်လီၤ. အဃိသတးဒီးန့ၣ် ပဘၣ်စံးဘျုးဘၣ်အီၤဖးဒိၣ်ညါ. ဘၣ်မနုၤအဃိသတးလဲၣ် ပမ့ၢ်တဲတၢ်ကတိၤလၢာ်လၢာ်န့ၣ် လၢ BGF တကပၤန့ၣ် ပထံၣ်ဘၣ်အါတက့ၢ်န့ၣ် ယမ့ၢ်ဖိးလီၤတၢ်ဂီၤမူမ့ၢ်ဂ့ၤ ယမ့ၢ်တဲလီၤတၢ်တခါခါမ့ၢ်ဂ့ၤ ပှၤဆိၣ်သုဝဲလဲၤလူလီၤ တဲမုၢ်ဆ့ၣ်မုၢ်ဂီၤတၢ်ကတိၤ. အဃိသတးဒီးန့ၣ်ဒီး ပတနၢ်ဟူလၢအသုဝဲသ့ၣ်တဖၣ်န့ၣ် ဟဲထီၣ်ကတိၤခီၣ်ဆၢတၢ်နီတမံၤဘၣ်. မ့ၢ်အမ့ၢ်တုၤလဲၣ် တမ့ၢ်တုၤလဲၣ် တၢ်ကစီၣ်ကွဲးဒၣ်မ့ၢ်အဘၣ်တဘၣ် တနၢ်ဟူဟဲထီၣ်တဲဆၢတၢ်နီတမံၤဘၣ်. အဃိသတးဒီးန့ၣ်ဒီး ဂ့ၤဒံး လၢသုးခိၣ်တ့ၤဝ့န့ၣ်ဒီး အဝဲဒၣ်ဟဲ ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး တဘျီတစဲးတဘျီတစဲးဒံး. အဃိန့ၣ်ဒီး ယဆိကမိၣ်သးလၢ ပကဘၣ်ကနၣ်လၢအသုဝဲသ့ၣ်တဖၣ် အအိၣ်တကပၤစ့ၢ်ကီးန့ၣ်လီၤ. ကဲ, ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် သုးခိၣ်တ့ၤဝ့တဲဝဲဒၣ်ဒ်အံၤ, ပထုးထီၣ်လံာ်ဟ့ၣ်ပလီၢ် လၢအဝဲသ့ၣ်န့ၣ် ကဘၣ်ဟးထီၣ်ကွံာ်ဖဲ 5 လါအတီၢ်ပူၤန့ၣ်လီၤ. လီၤဆီဒၣ်တၢ် ဒုးတရူးထံဖိကီၢ်ဖိသ့ၣ်တဖၣ်န့ၣ် ကဘၣ်ဟးထီၣ်ကွံာ်ဝဲဒၣ်မ့ၢ်နီၤ. ဘၣ်မနုၤပထုးထီၣ်လံာ်လဲၢ်န့ၣ် ဘၣ်ဃးဒီး online တၢ်ဖံးတၢ်မၤအဂ့ၢ်အကျိၤတခါအံၤန့ၣ် ပှၤပဲာ်ထံနီၤ ဝံသးစူၤ ပှၤပဲာ်ထံနီၤဖး ပဲာ်အၢပဲာ်သီပှၤအိၣ်အါမး အဃိန့ၣ် ပကဘၣ်မၤရှဲထီၣ်က့ၤတၢ်အံၤအဂီၢ် ပထုးထီၣ်ဝဲလံာ်လီၤ. ပှၤလၢအဟဲအိၣ်တဖိးသဲစးမ့ၢ်ဂ့ၤ, အဖိးသဲစးမ့ၢ်ဂ့ၤန့ၣ် ကဘၣ်ဟးထီၣ်ကွံာ်ဝဲခဲလၢာ်လီၤ. အဝဲစံးဝဲဒ်န့ၣ်လီၤ. အဝဲအဂ့ၢ်စံးဝဲန့ၣ်လီၤ. အဝဲန့ၣ်ဒီးဘၣ်ဃးဒီးသုးခိၣ်တ့ၢ်ဝ့အတၢ်ပာ်ဖျါ ဒီးတဲဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤ online တၢ်လံၣ်အီၣ်လီအီၣ်ကျိၣ်စ့န့ၣ်ဒီး တဲဝဲဒၣ်လၢ ဘၣ်တၢ်ပဲာ်အၢပဲာ်သီပှၤ ဒီးမ့ၢ်လီၤတၢ်တခါအံၤနီၤ ဘၣ်တၢ်ပဲာ်အၢပဲာ်သီပှၤအါမး အဃိသတးဒီးန့ၣ်ဒီး ခီဖျိလၢတၢ်ဂ့ၢ်တၢ်ကျိၤတခါန့ၣ် ဆိကမိၣ်ဒၣ်ကဘၣ်ဃုာ်ဘၣ်ထွဲက့ၤ အဃိန့ၣ် တဲဝဲဒၣ်တဝီညါအံၤန့ၣ်ဒုးထုးထီၣ်ဝဲဒၣ်တၢ်ကလုၢ် ပှၤလၢအဟဲအိၣ်လၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ်ဒီး အဲၣ်ဒိးတဲဝဲဒၣ်လၢအဖိးသဲစးမ့ၢ်ဂ့ၤ တဖိးသဲစးမ့ၢ်ဂ့ၤ ပှၤသ့ၣ်တဖၣ်န့ၣ် ကဘၣ်ဟးထီၣ်ကွံာ်လီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ခီနီၤ တဲဝဲဒၣ်ဒ်န့ၣ်ဧါ, တၢ်ဂ့ၢ်တၢ်ကျိၤတခါအံၤအဂ့ၢ် ပထုးထီၣ်လံာ် ပှၤလၢဟဲအိၣ်နီၤ တဖိးသဲစးမ့ၢ်ဂ့ၤ လၢအဖိးသဲစးမ့ၢ်ဂ့ၤ ကဘၣ်ဟးထီၣ်ကွံာ်ခဲလၢာ်လီၤ. ထံၣ်ဧါန့ၣ် နီၤ ရှဲရှဲကီၢ်ဖိလီၤ. အဝဲန့ၣ် ဘၣ်ဃးဒီးသုးခိၣ်တ့ၢ်ဝ့ အဝဲဒၣ်တဲဖျါထီၣ်ဝဲ ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲလံာ်တၢ်ဟ့ၣ်ပလီၢ်အဖီခိၣ် ပှၤတခီထံတခီကီၢ်တဂၤလၢ်လၢ် မ့ၢ်တလူၤပိာ်မၤထွဲဝဲတၢ်ပာ်ပနီၣ်မုၢ်နံၤမုၢ်သီ ဒီးတၢ်မ့ၢ်ထံၣ်လၢအဆဲးအိၣ်ဝဲန့ၣ် လံာ်တၢ်ပာ်ဖျါအပူၤပာ်ဖျါဝဲလၢကဟံးထီၣ်ဖီၣ်ထီၣ်အရ့ တုၤလီၤတီၤလီၤအိၣ်ဝဲ ဘၣ်ဆၣ် ကဆိကမိၣ်န့ၢ်ဝဲတၢ်လၢပှၤတနီၤလၢက့ၤနုာ်လီၤအိၣ်ဆိးက့ၤ လၢအထံလီၢ်ကီၢ်ပူၤတသ့ဘၣ်တဖၣ်ဒ်အံၤလီၤ. အဂ့ၢ်န့ၣ် သုးခိၣ်ဒိၣ်စိ စီၤတ့ၢ်ဝ့ စံးစ့ၢ်ကီးဝဲဒၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး သုးခိၣ်တ့ၢ်ဝ့ အဝဲတဲအါထီၣ်ကဒီးဝဲ အခီပညီန့ၣ်ဒီး ပာ်ဖျါထီၣ်ဝဲဒၣ်တၢ်သူၣ်လဲၢ်သးလဲၢ်စ့ၢ်ကီး တၢ်တခါအံၤဒုးမ့ၢ်လီၤ. ဒ်သိးဒီးသုးခိၣ်တ့ၢ်ဝ့တဲဝဲဒၣ်န့ၣ်လီၤ. ပှၤတနီၤနီၤန့ၣ်ဒုး အက့ၤလၢအနီၢ်ကစၢ်ဒၣ်ဝဲအထံကီၢ်တသ့ဘၣ် မ့ၢ်လီၤ. ဘၣ်မနုၤအဃိသတးလဲၣ် တၢ်လၢတရူးလၢအဟဲဖံးအီၣ်မၤအီၣ်တၢ်လၢ online ဟးလံၣ်အီၣ်လီအီၣ်ဆၣ်သ့ၣ်တဖၣ်န့ၣ် တနီၤနီၤန့ၣ် အပဒိၣ်ဒီးအကစၢ် ထူးသံကွံာ်ဝဲဒၣ်အမံၤ ပာ်ပနီၣ်ဃာ်ဝဲဒၣ်အမံၤ ပှၤသ့ၣ်တဖၣ်န့ၣ် မ့ၢ်ပှၤလၢအဖံးအီၣ်မၤအီၣ်တၢ် တဘၣ်ပူၤတဘၣ်ကျဲဘၣ်အဃိသတးဒီးန့ၣ် မ့ၢ်က့ၤန့ၣ်ဒုး လီၤတံၢ်လီၤပှၤကဖီၣ်ပှၤကစၢၤအသုဝဲသ့ၣ်တဖၣ် အိၣ်ဃာ်ဒီးအတၢ်မၤနီၣ်မၤဃါဒ်န့ၣ်အသိး သုးခိၣ်တ့ၢ်ဝ့တဲဝဲပှၤသ့ၣ်တဖၣ်န့ၣ်ဒီး က့ၤလၢအကစၢ်ထံကစၢ်ကီၢ်တသ့ဘၣ်. ဘၣ်ဃးဒီးပှၤသ့ၣ်တဖၣ်အဂီၢ်န့ၣ် တဲဝဲဒၣ်ပကဘၣ်ဆိကမိၣ်န့ၢ်ကဒီးတၢ်လၢအဂီၢ် လၢကျဲအဂၤတဘိစ့ၢ်ကီးန့ၣ်လီၤ. ဒ်သိးယတဲန့ၣ်လီၤ အဝဲအံၤန့ၣ် ပာ်ဖျါထီၣ်စ့ၢ်ကီးဝဲဒၣ် အတၢ်သူၣ်လဲၢ်သးလဲၢ်တခါစ့ၢ်ကီး ဝံၤဘျီန့ၣ် စံးကဒီးဝဲဒၣ်ဒ်အံၤ အဝဲစံးဝဲလၢ အခဲအံၤ က့ၤကွံာ်ဝဲအိၣ်တနီၤလံ, က့ၤဝဲတနံၤ 30 40 အိၣ်, လၢတၢ်ကဟံးအဝဲသ့ၣ်အရ့ခီန့ၣ် ပကဘၣ်ကွၢ်တၢ်လၢပှၤလၢအက့ၤလၢအထံအကီၢ်တန့ၢ်တသ့ဘၣ်တဖၣ်အဂီၢ်စ့ၢ်ကီးလီၤ. ပှၤဒ်အံၤသ့ၣ်တဖၣ်န့ၣ် ပှၤဒ်အံၤသ့ၣ်တဖၣ်ခီန့ၣ် ပကဘၣ်ဆိကမိၣ်ရဲၣ်ကျဲၤန့ၢ်အဝဲသ့ၣ်လၢကလဲၤဆူထံကီၢ်အဂၤမး, အဘူးကတၢၢ်ဒ်သိးကီၢ်ကၠီၣ်တဲၣ်တဖၣ်န့ၣ် အိၣ်ဝဲကသ့အဂီၢ်, ပကမၤန့ၢ်အဝဲသ့ၣ်အဂ့ၢ်စံးဝဲန့ၣ်လီၤ. ခီနီၤ အိၣ်ဝဲ ထံကီၢ် ကီၢ်ကၠီၣ်တဲၣ်ကီၢ်တဖၣ်န့ၣ် အိၣ်ဝဲကသ့အဂီၢ်, ပဘၣ်မၤန့ၢ်အဝဲသ့ၣ်အဂ့ၢ်စံးဝဲန့ၣ်လီၤ. ခီပညီပှၤလၢစံၣ်တသ့လဲၤတသ့ဘၣ်သ့ၣ်တဖၣ်န့ၣ်ဒီး တဲဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ လၢအဝဲ BGF တကပၤဒီး ကဘၣ်သုးကျဲၤန့ၢ်ဝဲဒၣ်ပှၤသ့ၣ်တဖၣ်အံၤ အတၢ်လီၢ်တၢ်ကျဲလၢအသီ အဘူးကတၢၢ်န့ၣ်ဒီး ဒ်သိးဒီးယိၤကီၢ် အခီပညီအိၣ်ဘၣ်ဝဲဒၣ်ကသ့အဂီၢ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ရၤမတံဝ့ၢ်ဒီးစွ့ၤကိကိၣ်လီၢ်ကဝီၤအပူၤ ပှၤတခီထံတခီကီၢ်ဖိ လၢအမၤ online တၢ်ဖံးတၢ်မၤတဖၣ်အံၤ အနီၣ်ဂံၢ်နီၣ်ဒွးအိၣ်ဝဲလၢအကလး, ဒီးတၢ်ထုးထီၣ်လံာ်ဟ့ၣ်ပလီၢ်ဝဲ ဟ့ၣ်ပလီၢ်ဝံၤအလီၢ်ခံ တနီၤဟးထီၣ်ကွံာ်ဝဲအိၣ်ဝဲအဂ့ၢ် သုးခိးကီၢ်ဆၢ BGF စံးဝဲန့ၣ်လီၤ. ကဟးထီၣ်ကွံာ်ဝဲဒၣ်ဒုးကအိၣ်တနီၤ, ပှၤသ့ၣ်တဖၣ်န့ၣ်ဒီး ယဆိကမိၣ်သးလၢကနၣ်ဝဲဒၣ် အတၢ်မီၣ်တလိၤဘၣ်, အဃိသတးန့ၣ်ဒီး အသုဝဲသ့ၣ်တဖၣ်န့ၣ် ဟးထီၣ်ကွံာ်ဝဲဒၣ်န့ၣ်လီၤ. ဝံၤဘျီလၢအကတၢၢ်န့ၣ် တၢ်ကစီၣ်န့ၣ်ကွဲးက့ၤဝဲဒၣ်ဒ်အံၤ, ဒ်န့ၣ်အသိး တၢ်ထုးထီၣ်ဝဲလံာ်ဟ့ၣ်ပလီၢ် လၢပှၤတခီထံတခီကီၢ်ဖိတဖၣ်ကဘၣ်ဟးထီၣ်ကွံာ်ဝဲ အိၣ်ဝဲဘၣ်ဆၣ် ရၤမတံဝ့ၢ် ကလံၤစိးစွ့ၣ်ကိၣ်ကိၣ် online တၢ်ဖံးတၢ်မၤ ကလဲၤတရံးသး ဘၣ်ဘီဘၣ်ဒါအဂီၢ် တၢ်အိးထီၣ်ဝဲတၢ်တူၢ်လိာ်ပှၤမၤတၢ်ဖိအသီတဖၣ် အိၣ်ဝဲအသိး တၢ်ဖံးတၢ်မၤအခိၣ်တရူးထံဖိကီၢ်ဖိ လၢအအိၣ်ယိၤဒိၣ်ကီၢ်စဲၣ်တကပၤတနီၤ ဟဲနုာ်လီၤအိၣ်ဝဲအဂ့ၢ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. တၢ်တခါအံၤဒီး လဲၤထီဒါကဒီးအသးဒီး အဝဲဒၣ်တၢ်ပာ်ဖျါသ့ၣ်တဖၣ် အဃိတမံၤဂ့ၤတလၢ်ဂ့ၤဒီး အဝဲဒ်သိးဒီးသုးခိၣ်တ့ဝ့ အဝဲဒၣ်ပာ်ဖျါထီၣ်ဝဲဒၣ်အသိးန့ၣ်ဒီး ပဒုးသ့ၣ်ညါကဒါက့ၤတံၤသကိးသ့ၣ်တဖၣ်န့ၣ်လီၤ. ဘၣ်ဃးဒီးသုးခိၣ်တ့ဝ့ အတၢ်ပာ်ဖျါတခါအံၤန့ၣ်ဒီး လၢယိၤအတၢ်ကစီၣ်သနာ်က့ကွဲးဝဲဒၣ်စ့ၢ်ကီး ကွဲးဝဲဒၣ်လၢတဲဝဲဒၣ်တရူးတနီၤနီၤ က့ၤလၢအထံကီၢ်တသ့ဘၣ်န့ၣ်ဒီး တဲဝဲဒၣ်လၢကဘၣ်သုးကျဲၤဃုန့ၢ်ဝဲဒၣ်တၢ်လီၢ်တၢ်ကျဲဖဲလီၢ်ကဝီၤလၢအအိၣ်ဘူးဖဲန့ၣ်သ့ၣ်တဖၣ်န့ၣ်လီၤ. လၢယိၤအတၢ်ကစီၣ်န့ၣ် နမ့ၢ်ဖးန့ၣ် လီၤဂာ်ဒ်သိးဒီးကဒုးအိၣ်ဝဲဒၣ် အခီပညီအိၣ်လၢစွ့ၣ်ကိၣ်ကိၣ်ပူၤမ့ၢ်တသ့ဘၣ်ဒီး ကဒုးအိၣ်ဝဲဒၣ်လၢလီၢ်ကဝီၤလၢအဘူးဘူးလၢကညီကီၢ်ဖဲန့ၣ်သ့ၣ်တဖၣ် ဘၣ်ဆၣ်နာ်က့ဒီးလၢအဝဲဒၣ် သုးခိၣ်တ့ဝ့ပာ်ဖျါထီၣ်ဝဲဒၣ်ဒီး KIC အတၢ်ကစီၣ်ခီန့ၣ်ဒီး အဝဲန့ၣ်ကဒုးအိၣ်ဝဲဒၣ်လၢယိၤကီၢ်တကပၤ လၢကညီကီၢ်တကပၤန့ၣ်ဒ်တဖျါဘၣ်. အဃိသတးဒီးတမံၤဂ့ၤတလၢ်ဂ့ၤ မ့ၢ်ဝဲဒၣ် တၢ်ကစီၣ်န့ၣ်ဒီး ဟဲဝဲဒၣ်အသး အကျိၤအကျဲဒ်သိးသိးလီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ဖဲမၢဝီၤန့ၣ်ဒီး ယလဲၤနုာ်လီၤကွၢ်လၢ The Reporter အဝဲဒၣ် ကွဲးဖျါထီၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး အိၣ်စ့ၢ်ကီးဝဲဒၣ် The Reporter န့ၣ် အဝဲအဲၣ်ဒိးတဲဝဲဒၣ်ဒ်အံၤလၢ BGF ထုးထီၣ်ဝဲဒၣ်အလံာ် ဟ့ၣ်ပလီၢ်ဝဲဒၣ်ပှၤလၢအနုာ်လီၤအိၣ်ဝဲဒၣ်လၢတဖိးသဲစးဘၣ်သ့ၣ်တဖၣ်န့ၣ် အဝဲ The Reporter သူဝဲဒၣ်တၢ်ကတိၤန့ၣ် အဝဲတဲဝဲဒၣ်လၢအဝဲန့ၣ် မၤသးဒ်သိးဒီး တမ့ၢ်တၢ်လၢပကတဲဒ်လဲၣ် မၤလ့ၤတုၤလ့ၤတီၤပှၤလၢအလဲၤအိၣ်ဝဲဒၣ်လၢတဖိးသဲစးဘၣ်သ့ၣ်တဖၣ်န့ၣ် တမ့ၢ်တၢ်မၤလ့ၤတုၤလ့ၤတီၤလီၤတံၢ်လီၤဆဲးဘၣ်. အဲၣ်ဒိးတဲဝဲဒၣ်လၢတၢ်ထုးထီၣ်လံာ်အဝဲန့ၣ် မ့ၢ်ဒၣ်တၢ်ဂဲၤဒိတခါတၢ်လီၤ. ယိၤတဲဝဲဒၣ် เป็นเพียงแค่การแสดง တဲဝဲဒၣ်ဒ်န့ၣ် တမံၤဂ့ၤတလၢ်ဂ့ၤန့ၣ်ဒီး ပကဘၣ်အိၣ်ခိးကွၢ် မ့မ့ၢ်ဘၣ်ဖုးတၢ်ဂဲၤဒိန့ၣ် ပကထံၣ်ဘၣ်လၢပှၤတရူးသ့ၣ်တဖၣ်န့ၣ်ဒီး အကစီၣ်န့ၣ် ကလီၤမၢ်ကွံာ်ဝဲဒၣ်ဖဲတၢ်ကစီၣ်တခါအံၤဟးထီၣ်ဝံၤလီၤ. မ့မ့ၢ်ဘၣ်ဖုးလၢတၢ်နီၢ်ကီၢ်ဃီန့ၣ်ဒုးလီၤတံၢ်လီၤ. ပကထံၣ်ဘၣ်လၢ BGF ဖီၣ်ချုးတရူးသ့ၣ်တဖၣ်နီၣ်ဂံၢ်ပှဲၤဆံပှဲၤဂၤလဲၣ် ဖီၣ်ဆှၢဝဲဒၣ်လၢပယီၤအသုးပဒိၣ်အအိၣ်ဒီးပယီၤသုးပဒိၣ်မၢတရူးအပဒိၣ်ဟဲဟံးန့ၢ်ကွံာ်ဝဲ. မ့မ့ၢ်ဘၣ်ဖုးတၢ်နီၢ်ကီၢ်န့ၣ် ကဘၣ်မၤသးဒ်န့ၣ် ပကထံၣ်လၢ BGF ဖီၣ်ဝဲဒၣ်တရူးသ့ၣ်တဖၣ် ဒီးဆှၢက့ၤဝဲဒၣ် အဝဲန့ၣ် ကဘၣ်မ့ၢ်ဝဲတၢ်မ့ၢ်တၢ်တီကဘၣ်မၤသးဒ်န့ၣ် မ့မ့ၢ်က့လၢတၢ်ဟ့ၣ်ပလီၢ်တၢ်ဂဲၤဒိဒ်သိးယိၤတဲဝဲဒၣ်န့ၣ် ကဘၣ်မ့ၢ်ဝဲဒၣ်တၢ်ကစီၣ်တခါအံၤဟးထီၣ်ဝံၤဒီးလီၤမၢ်လီၤ. အခီပညီတၢ်ဖီၣ်အိၣ်ဧါတအိၣ်ဘၣ် ဖီၣ်တရူးချုးပှဲၤဂၤလဲၣ် ဖီၣ်တချုးဘၣ်ပှဲၤဂၤလဲၣ်ဒုးပတသ့ၣ်ညါဘၣ်. တၢ်ကစီၣ်န့ၣ် ကလီၤမၢ်ကွံာ်ဝဲဒၣ်ဖဲ ပရၢ်လီၤဒီးတၢ်ကစီၣ်ဟးထီၣ်ကွံာ်ဝဲဒၣ်ဝံၤအလီၢ်ခံန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ပိာ်ထွဲ ဘၣ်ဃးဒီး လံာ်တၢ်ဟ့ၣ်ပလီၢ် လၢအဝဲဒၣ်ပှၤလၢအိၣ်ဖဲန့ၣ်သ့ၣ်တဖၣ် ကဘၣ်ဟးထီၣ်ကွံာ်လၢတၢ်ဆၢကတီၢ် 5 လါအတီၢ်ပူၤန့ၣ်လီၤ. ပာ်ဖျါဒုးသ့ၣ်ညါ ပှၤလၢအကွၢ်တၢ်ကစီၣ်သ့ၣ်တဖၣ်ထဲထဲအံၤလီၤ. တၢ်ဘျုး.